မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်ထါစံးထီၣ်ပတြၢၤ အယုၢ် 43 အဆၢဖိ 1 ပတုၤလၢ 5 အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. အဂ့ၢ်ဒ်အံၤ, နပၢနဆှၢပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ လၢနံၣ်ကတၢၢ်လါကတၢၢ် ဘူၣ်ထီၣ်ဒီးတၢ်ဘျုးလီၤ. ဒီးပကမၤကတၢၢ်က့ၤ နံၤတနံၤလၢတၢ်စံးဘျုးစံးဖှိၣ် စံးထီၣ်ပတြၢၤ သူၣ်ဝံၣ်သးဆၢ သူၣ်ခုသးခုလၢကစၢ်ယွၤအပူၤ, ဒီးတၢ်သူၣ်အုးသးအုး တၢ်ကီတၢ်ခဲ တၢ်တမံၤတံာ်တာ်ခဲလၢာ် ကလီၤမၢ်ကွံာ်ဝဲလၢတၢ်စံးထီၣ်ပတြၢၤအပူၤ တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ အယုၢ် 43, ပမၤလၢညါခီတဘျီ ပတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ဒုၣ်ဒါမၤအၢ ပှဲၤသးအုး နတၢ်ကပီၤဆှၢစံးဘျုးန့ၣ်လီၤ. အခီပညီန့ၣ် ဒုၣ်ဒါအီၤန့ၣ် မၤအၢမၤသီထီဒါပှၤဒီး ပတၢ်အိၣ်မူန့ၣ် ပှဲၤဒီးတၢ်သးအုးလီၤ. ဘၣ်ဆၣ်က့န့ၣ်ဒီး ကစၢ်ယွၤဆှၢပှၤလၢအတၢ်ကပီၤ, ဒီးပဘၣ်စံးဘျုးက့ၤကစၢ်ယွၤ အဘျုးအဖှိၣ်လၢအဘၣ်ပှၤအံၤန့ၣ်လီၤ. ဒီးတဘျီညါအံၤ ပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ် ဒ်အမ့ၢ်ဝဲဒၣ် သူၣ်ကၢ်သးလီၤလီၢ်တအိၣ်, ဆှၢလဲၤကပီၤပတြၢၤဒိၣ်အံၤန့ၣ်လီၤ. တၢ်ကီတၢ်ခဲ တၢ်တမံၤတံာ်တာ်မ့ၢ်အိၣ်ဒ်လဲၣ်ဒ်လဲၣ် ဘၣ်ဆၣ်က့န့ၣ်ဒီး ပကသူၣ်ကၢ်သးလီၤ သူၣ်အုးသးအုး လီၤစိၤလီၤစဲၤ ကနီၣ်ကစူၣ် ပျံၤတၢ်ဖုးတၢ်အလီၢ်တအိၣ်ဘၣ်, သူၣ်ကၢ်သးလီၤလီၢ်တအိၣ်, ဆှၢလဲၤကပီၤ ပတြၢၤဒိၣ်အံၤန့ၣ်လီၤ. အခီပညီန့ၣ် ကစၢ်ယွၤဆှၢပှၤလၢအတၢ်ကပီၤလီၤ. အဃိသတးန့ၣ်ဒီး အဂ့ၢ်ဒ်အံၤ, နမ့ၢ်ယဂံၢ်ယဘါလီၤ. ဘၣ်မနုၤလၢနညိကွံာ်ယၤလဲၣ်. ယလဲၤတၢ်ဒီးတၢ်သူၣ်အုးသးအုးလၢဒုၣ်ဒါအမၤအၢတၢ်အဃိ မ့ၢ်ဘၣ်မနုၤလဲၣ်. မၢလီၤနတၢ်ကပီၤဒီးနတၢ်မ့ၢ်တၢ်တီန့ၣ်တက့ၢ်. မ်အဆှၢယၤတက့ၢ်. မ်အဒုးလဲၤယၤဆူကစၢၢ်စီဆှံဆူနအိၣ်အလီၢ်န့ၣ်တက့ၢ်. အဃိသတးန့ၣ်ဒီး ပလဲၤတၢ်ဝဲအံၤန့ၣ် တမ့ၢ်ပဟးမှံဘၣ်. တမ့ၢ်စ့ၢ်ကီးပလဲၤတၢ်လၢတၢ်ခံးတၢ်နၤအပူၤဘၣ်. တမ့ၢ်ပလဲၤတၢ်ဆူတၢ်အၢတၢ်သီ ပလၤကပီၤဒၣ်ဝဲဘၣ်. မ့ၢ်ဒၣ်ပလဲၤတၢ်ဆူယွၤအကစၢၢ်စီဆှံ ဆူယွၤအအိၣ်ဆိးတၢ်အလီၢ်အဃိသတးန့ၣ်ဒီး တၢ်ကီတၢ်ခဲ တမံၤတံာ်တာ်မ့ၢ်အိၣ် တၢ်သးအုးတဂ့ၤ, ကိၢ်တၢ်ဂီၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, မ်အဒုးလဲၤယၤဆူကစၢၢ်စီဆှံဆူနအိၣ်အလီၢ်န့ၣ်တက့ၢ်. အဃိသတးန့ၣ်ဒီး ပကစံးဘျုးစံးဖှိၣ် သူၣ်ခုသးခု သူၣ်ပိၢ်သးဝးဒၣ်လဲာ်ဒၣ် ပတၢ်လဲၤဆူကစၢ်ယွၤအအိၣ်အံၤန့ၣ်လီၤ. အဝဲအံၤန့ၣ်မ့ၢ် ပတၢ်ဂ့ၢ်မိၢ်ပှၢ်ဒီးပတၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲ တတီဒုၣ်ဒါမၤနၢၤယၤ, တသ့ယဂံၢ်ဘါမ့ၢ်ယွၤအံၤန့ၣ်လီၤ. လံာ်စီဆှံန့ၣ်တဲဒၣ်လၢပှၤတယူးယီၣ်ဘၣ်ယွၤတကလုာ်, အခီပညီန့ၣ် ပှၤလီတၢ်ဒီးပှၤအၢ, အခီပညီန့ၣ် ဟီၣ်ခိၣ်ချၢန့ၣ်ဒီး အါတက့ၢ်န့ၣ် ပှၤမ့ၢ်တသ့ၣ်ညါထူသ့ၣ်ညါယွၤ, သ့ၣ်ညါတၢ်သးခုကစီၣ်န့ၣ် အဲၣ်ဒိးမ့ၢ်ဒၣ်ပှၤတတီ ပှၤလီတၢ်ဒီးပှၤအၢဒုၣ်ဒါသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး တတီဒုၣ်ဒါမၤနၢၤယၤ, တသ့ယဂံၢ်ဘါမ့ၢ်ယွၤ, အဝဲန့ၣ်မၤနၢၤပှၤတသ့ဘၣ်. မ့ၢ်လၢပဂံၢ်ပဘါန့ၣ် မ့ၢ်ကစၢ်ယွၤအဃိန့ၣ်လီၤ. စီၤဒၤဝံးစံးဝဲဒၣ်လၢ ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤအံၤန့ၣ်လီၤ. အခီပညီန့ၣ်န့ၣ် ဟီၣ်ခိၣ် ပတၢ်လဲၤလိာ် ပတၢ်ဂဲၤလိာ်အပူၤန့ၣ် ပဘၣ်ကွၢ်ဆၢၣ်မဲာ်ဒၣ်ပဒုၣ်ပဒါ, ပှၤတတီတလိၤ, ပှၤလၢအတယူးယီၣ်ယွၤ, ပှၤလၢအတသ့ၣ်ညါယွၤ, ပှၤလၢအထီဒါယွၤတၢ်မ့ၢ်တၢ်တီ, နမ့ၢ်တဲလၢ ခရံာ်အဂ့ၢ်, တၢ်သးခုကစီၣ်အဂ့ၢ်, တၢ်ဘၣ်တ့အဂ့ၢ်စ့ၢ်န့ၣ် အဝဲသ့ၣ်တနၢ်ပၢၢ်ဝဲဘၣ်, ဒီးထီဒါဝဲဒၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ယွၤမ့ၢ်ပဂံၢ်ပဘါအံၤန့ၣ်လီၤ. တၢ်နီၤဖးခံ, စီဆှံကစၢၢ်ဆှၢတၢ်တီ သးခုပတြၢၤ ဖှံသးညီ, အဃိသတးပလဲၤတၢ်န့ၣ် တမ့ၢ်ပလဲၤဆူတၢ်ပျီၣ်တၢ်ပၢ် တၢ်မုာ်တၢ်ခုၣ်ထံဂၤကီၢ်ဂၤ လၢပကသူၣ်ခုသးခုအဂီၢ်ဘၣ်. မ့မ့ၢ်ခီန့ၣ် ပလဲၤတၢ်ဆူယွၤအိၣ်တၢ်အလီၢ်, ယွၤကစၢၢ်စီဆှံ, ဒီးယလဲၤတၢ်ဆူယွၤအတၢ်လုၢ်လီၢ်, ဆူယွၤလၢအမ့ၢ်တၢ်သးခု တၢ်သူၣ်ဖှံသးညီအအိၣ်, ဒီးစံးထီၣ်ပတြၢၤနၤလၢတနၤ ယွၤယကစၢ်ဧၢ. အဃိသတးန့ၣ်ဒီး ပလဲၤတၢ်ဆူကစၢ်ယွၤအအိၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ တၢ်သန့ၤသးလၢ တၢ်ပာ်ဒိၣ်ကစၢ်ယွၤ တၢ်ရ့ဒီးကစၢ်ယွၤ တၢ်ထံၣ်ဘၣ်ကစၢ်ယွၤ အစိကမီၤအကဟုကညီၢ်လၢအလီၢ်ပစိာ်အလီၢ်စီဆှံအပူၤ, ဒီးသူၣ်ဖှံသးညီလၢယွၤအဂၢၢ်အပူၤအဃိသတးန့ၣ်ဒီး, မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဘၣ်ဆၣ်က့န့ၣ်ဒီး ပကလဲၤတၢ်လၢတၢ်နာ်, ဒီးတၢ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. ပတြၢၤနၤလၢတနၤ, သူၣ်ဖှံသးညီ သူၣ်ခုသးခု, တဘျီခီန့ၣ် ပမ့ၢ်ဟး campaign ဝဲဒၣ် ပဒ့တၢ်ဒီးလၢသိလ့ၣ်မ့ၢ် လၢကဘီပူၤမ့ၢ် ပဒ့တၢ်သူၣ်ဝံၣ်သးဆၢတၢ်ဒ်န့ၣ်အသိးန့ၣ်လီၤ. ပသူၣ်ခုသးခုအပူၤပလဲၤတၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤန့ၣ် သုးကိၢ် ကၤဂီၤလီၤတအိၣ်, အခီပညီန့ၣ်ဒီး ပသုးကိၢ်ပသးဂီၤ, အခီပညီန့ၣ် ပသုးကၤသးလီၤအလီၢ်တအိၣ်ဘၣ်. သုးကိၢ်ကၤဂီၤလီၤတအိၣ်, စံးပတြၢၤယွၤဒံးဒိၣ်, စံးထီၣ်ပတြၢၤယွၤဒံးဒိၣ်အံၤန့ၣ်လီၤ. အဆၢဖိ 5 န့ၣ် စံးဝဲဒၣ် ဘၣ်မနုၤနသုးကၤသးလီၤယသးဧၢ, ဒီးနသုးကိၢ်သးဂီၤလၢယပူၤ ဘၣ်မနုၤလဲၣ် ကွၢ်လၢ်ယွၤအကျဲတက့ၢ်. အဂ့ၢ်ဒ်အံၤ, ယကစံးထီၣ်ပတြၢၤဒံးအီၤ, တၢ်အုၣ်က့ၤခီၣ်က့ၤယမဲာ်ဒီးယကစၢ်လီၤ. အဃိသတးန့ၣ်န့ၣ်ဒီး ပမ့ၢ်ခီၣ်ဆူပသး, ပမ့ၢ်ပာ်ဒ့ၣ်ပာ်ကမၣ် ပမ့ၢ်လဲၤတၢ်လၢတၢ် ပကျဲဒၣ်ဝဲန့ၣ်ဒီး တၢ်ကီတၢ်ခဲတၢ်တမံၤတံာ်တာ်သ့ၣ်တဖၣ်အံၤန့ၣ် အိၣ်ထဲ တၢ်သုးကၤသးလီၤ တၢ်သုးဘှံးသးဘှံး တၢ်သုးအုၣ်သးအုၣ် တၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး ဒ်ပလဲၤတၢ်ဒီးကစၢ်ယွၤအဂံၢ်ဘါန့ၣ်ဒီး ပကပှဲၤက့ၤဒီး အဃိသတး တၢ်ဂံၢ်တၢ်ဘါဒီး ပကစံးထီၣ်ပတြၢၤယွၤဒံးဒိၣ်အံၤန့ၣ်လီၤ. ဒ်ပလဲၤတၢ်ယံာ်ထီၣ်အသိးန့ၣ်ဒီး ပတၢ်စံးထီၣ်ပတြၢၤကစၢ်ယွၤ ကဒံးဒိၣ်ထီၣ်ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပစံးဘျုးနၤလီၤ ထါတယုၢ်အံၤ သိၣ်လိပှၤဒ်သိးဒီး ပတၢ်လဲၤအပူၤန့ၣ် တၢ်ကီတၢ်ခဲတံာ်တာ်မ့ၢ်အိၣ်ဘၣ်ဆၣ်က့န့ၣ်ဒီး ပကပှဲၤက့ၤဒီးတၢ်သူၣ်ခုသးခု စံးထီၣ်ပတြၢၤ စံးဘျုးစံးဖှိၣ်ကစၢ်ယွၤ မ့ၢ်လၢ ပလဲၤတၢ်ဆူယွၤအနုာ်စီဆှံလၢပကလဲၤဘူၣ်ထီၣ်ဘါထီၣ်တၢ်အဃိသတးဒီး တၢ်သူၣ်လီၤဘှံးသးလီၤတီၤသ့ၣ်တဖၣ် သုတမၤတံာ်တာ်ပှၤတဂ့ၤဒီး ပကပှဲၤဒီးတၢ်သးခုဒီး ပကလဲၤဒီးဒ်တနၤဒီး သးဝံၣ်ဆၢထၢၣ်ပတြၢၤကစၢ်ယွၤဒံးဒိၣ်ထီၣ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.